Hello ဒီပုၢ်ဝဲၢ်သ့ၣ်, ခဲအံၤန့ၣ် ယအဲၣ်ဒိး update ဝဲဒၣ်သုလၢဟီၣ်ခိၣ်ဟူးဖးဒိၣ်လၢကီၢ်ပယီၤဒီး ယိၤကီၢ်အဂ့ၢ်ဒၣ်ဝဲန့ၣ်လီၤ. ဒီးမ့ၢ်ဝဲဒၣ်ဖဲလၢလါမၤရှး 28 သီနီၤ, 2025 နီၤ, လၢအမ့ၢ်ဒၣ်မုၢ်ယဲၢ်နံၤဒၣ်ဝဲ လၢအဝဲန့ၣ်ကီၢ်မုၢ်ထီၣ်တပၤမ့ၢ်နီၤ, လၢကီၢ်ပယီၤဖဲန့ၣ်ဒၣ်ဝဲန့ၣ်နီၤ, ဟီၣ်ခိၣ်ဟူးဖးဒိၣ်ကဲထီၣ်ဝဲဒၣ်အသး, ဒီးတၢ်မၤသးဝဲန့ၣ် ကဲထီၣ်ဝဲဒၣ်လၢမုၢ်ဆါခီအဆၢကတီၢ်လီၤ. မ့ၢ်ဝဲဒၣ်ဖဲလၢမုၢ်ဃ့ၢ်လီၤ 1 နၣ်ရံၣ် 22 မံးနံးဖဲန့ၣ်ဒၣ်ဝဲန့ၣ်နီၤ, ဟီၣ်ခိၣ်ဟူးဖးဒိၣ်နီၤ ကဲထီၣ်ဝဲဒၣ်ဒီးလီၤဆီဒၣ်တၢ်နီၤ, ကီၢ်ပယီၤဝ့ၢ်ဖးဒိၣ်ကတၢၢ်ခံဖျၢၣ်ဖျၢၣ်လၢအမ့ၢ်ဝဲဒၣ် မါဒလ့နီၤ, မ့ၢ်ဝံၤဒီး စကဲတၢ်လီၢ်ဖဲန့ၣ်န့ၣ် ဟီၣ်ခိၣ်ဟူးဝဲဒၣ်အဆူၣ်ကတၢၢ်လီၤ. ခီဖျိလၢအဝဲမ့ၢ်ဝဲဒၣ်ဟီၣ်ခိၣ်ဟူးတၢ်လီၢ်အခိၣ်သ့ၣ်နီၤ, အကဲထီၣ်သးနီၤ အ center ဒၣ်ဝဲဖဲန့ၣ်နီၤ, ဒီးတၢ်စံးဝဲဒၣ်ဟီၣ်ခိၣ်ဟူးဝဲအံၤန့ၣ် အ magnitude မ့ၢ်ဝဲဒၣ် 7.7 magnitude န့ၣ် ဖးဆူၣ်ညါနီၤ, ဖးဆူၣ်ညါနီၤ. ဒီးနကထံၣ်ဘၣ်ဝဲဒၣ်နီၤ တၢ်သူၣ်ထီၣ်သ့ၣ်တဖၣ်န့ၣ်လီၤပှီၢ်နီၤ, အဝဲန့ၣ်တၢတဖျၢၣ်လၢပှၤအိၣ်ဝဲဒၣ်လၢတၢ်ကိးဝဲဒၣ်လၢ condo န့ၣ်ယါနီၤ, အအိၣ်ဝဲဒၣ် 11 ကထြၢနီၤ, ဟီၣ်ခိၣ်ဟူးဝဲဒၣ်တထံၣ်န့ၣ်နီၤ, တၢဝဲအံၤန့ၣ် လီၤစူၣ်ဝဲဒၣ်လၢဟီၣ်ခိၣ်ဖီလာ်န့ၣ် အိၣ်တ့ၢ်ဝဲဒၣ်နွံကထြၢလီၤနီၤ. စံးတၢ်န့ၣ် အဝဲအကထြၢတနီၤန့ၣ်လီၤဝဲဒၣ်နီၤ, လၢဟီၣ်ခိၣ်အပူၤဒၣ်ဝဲနီၤ. ဒီးပှၤသံပှၤဘၣ်ဒိဘၣ်ထံးနီၤ, ပှၤလၢအလီၤမၢ်န့ၣ်အိၣ်ဝဲဒၣ်ဒီဒူၣ်, ဒီးလီၤဆီဒၣ်တၢ်လၢတၢတဖျၢၣ်န့ၣ် ပှၤသံကအိၣ်ဝဲဒၣ်အါမးလီၤ. ဘၣ်ဆၣ်ဒီး ယထံၣ်ဝဲဒၣ် post လၢပှၤလၢအအိၣ်ဝဲဒၣ်ဖဲန့ၣ်တဒူၣ်န့ၣ်နီၤ, အကဲဒၣ်ပၢ်တဂၤနီၤ, အဝဲအိၣ်ဝဲဒၣ်ဒီးအဖိခွါတဂၤဒီး အဖိမုၣ်ခံဂၤဒီးအမိၢ်နီၤ. ဒီးတၢ်စံးဝဲဒၣ်နီၤ, အဖိမုၣ်မုၣ်ကနီၤထီၣ်သီဖိခံဂၤဒီးအမိၢ်ဒၣ်ဝဲန့ၣ်နီၤ, သံဝဲဒၣ်နီၤ လၢအဝဲန့ၣ် တၢလီၤပှီၢ်ဝဲအံၤလၢဟီၣ်ခိၣ်ဟူးဝဲအံၤနီၤ. ဒီးတၢလီၤပှီၢ်ဝဲအံၤန့ၣ်နီၤ, အဝဲန့ၣ်ပှၤလၢအလီၤစူၣ်လၢတၢဖီလာ်သ့ၣ်အိၣ်ဝဲဒၣ်နီၤ, ကျဲသ့ၣ်တဖၣ်န့ၣ် တဲာ်ဖးထီၣ်ဖးဒိၣ်ဟးဂီၤဝဲဒၣ်နီၤ. ဒီးတၢ်လၢ မါဒလ့ န့ၣ်နီၤ, မ့ၢ်ဝဲဒၣ်ကီၢ်ပယီၤအဝ့ၢ်လၢပျၢၤမ့ၢ်နီၤ, လၢပျၢၤစီၤပၤ ကီၢ်ပယီၤစီၤပၤသ့ၣ်တဖၣ်အဝ့ၢ်ခိၣ်ဒီးအဝဲန့ၣ် အနုၢ်အိၣ်စီၤအိၣ်ဝဲဒၣ်ဖဲန့ၣ်ဒီး လီၤဆီဒၣ်တၢ်လၢဒ်သိး ပယီၤဝဲန့ၣ် ပယီၤမ့ၢ်အဘူၣ်ဒၣ်နီၤ, တၢ်ဘူၣ်တၢ်ဘါစ့ဒံသ့ၣ်မနုၤသ့ၣ် ဃိၣ်သ့ၣ်မနုၤသ့ၣ်မ့ၢ်နီၤ, အိၣ်ဝဲဒၣ်ဖးညါဒီး တၢ်စံၣ်စိၤနုာ်တၢ်သူၣ်ထီၣ်သ့ၣ်တဖၣ်နီၤ, ဟးဂီၤဝဲဒၣ်နီၤ, ဒ်သိး မါဒလ့ ကၠိမ့ၢ်နီၤ, ဒ်သိးအဝဲန့ၣ် စီၤပၤနီၣ်လၢပျၢၤအဒူၣ်တခါန့ၣ်စ့ၢ်ကီးလီၤပှီၢ်ဝဲဒၣ်နီၤ. ဒီးတၢသ့ၣ်လီၤပှီၢ်ဝဲဒၣ်နီၤ, ကၠိတဖျၢၣ်န့ၣ်ယါနီၤ, လၢအဝဲန့ၣ် စကဲလီၢ်ကဝီၤဖဲန့ၣ်နီၤ, မုၢ်ကၠိကၠိတဖျၢၣ်န့ၣ် မ့ၢ်ပှၤဖိသၣ်အိၣ်အကိာ်ပူၤဆံးအါလဲၣ်နီၤ, လီၤပှီၢ်နီၤ, ပှၤဖိသၣ်ဆၢန့ၣ်နီၤ, မိၢ်ပၢ်ကိၢ်ဂီၤညါနီၤ, အန့ၣ်ကဲထီၣ်ဝဲဒၣ်နီၤ. ဒီးတၢ်ပာ်ဖျါထီၣ်ဝဲဒၣ်လၢပှၤသံဝဲဒၣ်လၢကီၢ်ပယီၤဒီး ကအိၣ်ဝဲဒၣ်လၢ တဲဒၣ်လၢ 144 ဂၤနီၤ. နာ်က့ဘၣ်သ့ၣ်သ့ၣ်န့ၣ် တကးဘၣ်, ဘၣ်မနုၤဃိလဲၣ်နီၤ, ပှၤသံသ့ၣ်တဖၣ်န့ၣ် အိၣ်ပှဲၤဂၤန့ၣ် ပှၤဂံၢ်ဝဲဒၣ်တဝးခဲလၢာ်ဒံးဘၣ်, ဒ်သိးပှၤဂံၢ်ဝဲဒၣ် 144 ဂၤန့ၣ် ဒ်သိးပှၤလၢပှၤမၤန့ၢ်သ့ၣ်တဖၣ် ပှၤလၢအလီၤမၢ်ဒ်နီၤ, ဘၣ်သ့ၣ်လီၤစူၣ်ဒီးအိၣ်တ့ၢ်ဝဲဒၣ်လၢ တၢ်သူၣ်ထီၣ်ဒၢက့ၤဒၢခီသ့ၣ်အဖီလာ်နီၤ, ကအိၣ်ဝဲဒၣ်နီၤ. ဒီး အဝဲန့ၣ် ပှၤလၢဘၣ်ဒိဘၣ်ထံးနီၤ, ဘၣ်ဒိဘၣ်ထံးအိၣ်ဝဲဒၣ်အါမးနီၤ, အဝဲန့ၣ် ကအိၣ်ဝဲဒၣ်လၢပာ်ဖျါထီၣ်ဝဲဒၣ်လၢ 700 ဘျဲၣ် 800 ထဲန့ၣ်ဒၣ်ဝဲနီၤ. ဒီးဟီၣ်ခိၣ်ဟူးဝဲအံၤန့ၣ်နီၤ, လၢတီအူဖဲန့ၣ်စ့ၢ်ကီးန့ၣ်နီၤ, ပှၤဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ်နီၤ. ဒီးကီၢ်ပယီၤလၢအသနၢၣ်နီၤ, ဒ်သိးလၢအဝဲန့ၣ် ပယဒူသဝီနီၤ, လၢမိၢ်ခံဖဲန့ၣ်န့ၣ် အဝဲသ့ၣ်တူၢ်ဘၣ်ဝဲဒၣ် ဒ်သိးဟီၣ်ခိၣ်တရူးစၢ်မ့ၢ်နီၤ, ဖးဆူၣ်ညါ မ့မ့ၢ်တဆူၣ်ဝဲဒၣ်ထဲသိးလၢအဝဲန့ၣ် ပှၤလၢအအိၣ်ဝဲဒၣ်လၢ မါဒလ့ သ့ၣ် စကဲသ့ၣ်ဖဲန့ၣ်ဘၣ်နီၤ. လီၤသးဘၣ်ဒိဝဲဒၣ်ဒိၣ်မးနီၤ, အဝဲန့ၣ် hotel တဖျၢၣ်နာ်က့သ့ၣ်န့ၣ်နီၤ, လီၤပှီၢ်ဝဲဒၣ်ဒီတဖျၢၣ်နီၤ, လၢအကိာ်ပူၤန့ၣ် ပှၤကပာ်ပှၤကသံဝဲဒၣ်န့ၣ် လီၤတံၢ်ဝဲဒၣ်ဒ်နီၤ. အဝဲန့ၣ်မ့ၢ်ဝဲဒၣ်လၢကီၢ်ပယီၤတပၤနီၤ, ယဆိကမိၣ်ဒီးပှၤသံဒ်န့ၣ်နီၤ, ကအိၣ်အါဒိၣ်န့ၢ်ဒံးအန့ၣ်ဒ်နီၤ, ပကခိးကနၣ်ဝဲဒၣ်နီၤ. ဘၣ်မနုၤဃိလဲၣ် ခဲအံၤန့ၣ် ဖဲလီၤလၢ ပှၤမၤစၢၤတၢ်အဖၢမုၢ်ဒ်လီၤမ့ၢ်နီၤ, ပှၤတထံၣ်န့ၢ်ဒၣ်ပှၤခဲလၢာ်ဒံးဘၣ်နီၤ. ဒီးတၢ်စံးဝဲဒၣ်နီၤ, တရူးကီၢ်တဝဲနီၤ, ယူနၣ် လၢအဝဲန့ၣ် province တပၤန့ၣ်နီၤ, ဆှၢလီၤဝဲဒၣ် ပှၤလၢကမၤစၢၤတၢ်နီၤ, အဂၤ 37 ဂၤနီၤ, rescuer နီၤ, လၢပှၤလၢကဟဲမၤစၢၤဝဲဒၣ်တၢ်လၢကီၢ်ပယီၤနီၤ, ဒ်သိးပှၤလၢအလီၤတဲာ်အိၣ်တ့ၢ်ဝဲဒၣ်လၢအဝဲန့ၣ် ဒၢက့ၤဒၢခီအကျါသ့ၣ်မ့ၢ်ဂ့ၤနီၤ, ပှၤလၢအ special မၤစၢၤတၢ်သ့လီၤဆီလၢဘၣ်ဃးဝဲဒၣ်လၢဟီၣ်ခိၣ်ဟူးကၢအံၤနီၤ, အဝဲသ့ၣ်ဆှၢလီၤဝဲဒၣ်ဒီးပှၤသ့ၣ်တဖၣ်န့ၣ် ဟဲလီၤဝဲဒၣ်လၢကဘီယူၤဒီးကဟဲမၤစၢၤဝဲဒၣ်. ဒီးဒ်န့ၣ်အသိးန့ၣ် ပထံၣ်ဘၣ်ဝဲဒၣ်လၢဟီၣ်ခိၣ်ဟူးဝဲန့ၣ် ဒိၣ်ဝဲဒၣ်ဆံးအါလဲၣ်န့ၣ်နီၤ, လီၤဝဲဒၣ်လၢထံဒိၣ်ကီၢ်လဲၢ်တၢ်ကစီၣ်နီၤ, လၢအမဲရကၤတၢ်ကစီၣ်သ့ၣ်တဖၣ်န့ၣ် လီၤဝဲဒၣ်. ဒီးတၢ်စံးဝဲဒၣ်လၢတနံၤညါအံၤ Donald Trump ကတိၤလီၤဝဲဒၣ်တၢ်လၢ press conference ဒီးဘၣ်တၢ်သံကွၢ်ဝဲဒၣ် တဲဝဲဒၣ်လၢအကမၤစၢၤဝဲဒၣ်နီၤ. Donald Trump ဒုးတဲဝဲဒၣ်လၢကမၤစၢၤဝဲဒၣ် ကီၢ်ပယီၤလၢအကွၢ်ဆၢၣ်မဲာ်ဝဲဒၣ် ဟီၣ်ခိၣ်ဟူးနီၤ တၢ်တတၢာ်တနါဖးဒိၣ်ဝဲအံၤ ဘၣ်ဆၣ်ဒီးကမၤစၢၤဝဲဒၣ်ဒ်လဲၣ်ဒ်လဲၣ်ဟီဒုးန့ၣ် တတဲဝဲဒံးဘၣ်နီၤ. ဘၣ်ဆၣ်ဒီး ယဆၢမုၢ်လၢ်သပှၢ်တၢၢ်လၢတၢ်မၤစၢၤကလဲၤလီၤဝဲဒၣ်ဒီး အဝဲ တၢ်မၤစၢၤန့ၣ်လဲၤလီၤန့ၣ်မ့ၢ်လံနီၤ တၢ်ဘၣ်ယိၣ်အိၣ်ဝဲဒၣ်တမံၤနီၤ ခီဖျိလၢကီၢ်ပယီၤန့ၣ် ဘၣ်တၢ်ပၢဝဲဒၣ်လၢ ပှၤအၢပှၤသီလၢအမ့ၢ်ဒၣ် မင်းအောင်လှိုင် ဒ်န့ၣ်နီၤ တၢ်မၤစၢၤလၢဘၣ်တၢ်ဆှၢလီၤန့ၣ် မ့ၢ်အကတၢၢ်ဧါနီၤ မ့ၢ်ပှၤသ့ၣ်တဖၣ်ကအီၣ်ကွံာ်ဒီး ကဟ့ၣ်ဝဲတၢ်ဘျဲးအစဲးန့ၣ် ကဲစ့ၢ်ကီးတၢ်ဘၣ်ယိၣ်တခါ ဘၣ်မနုၤဃိလဲၣ်နီၤ လၢအပူၤကွံာ်မ့ၢ် 2000 စံးလဲၣ် 2008 နာ်က့လီၤဝဲန့ၣ်တဘျီနီၤ အဝဲန့ၣ် 2000 စံးလဲၣ်နီၤ နာ်က့မုန်တိုင်းလီၤဝဲဒၣ်လၢကီၢ်ပယီၤတဘျီန့ၣ်မ့ၢ်နီၤ ပှၤကညီလၢထံထၣ်စွ့သ့ၣ်ဘၣ်တူၢ်ဘၣ်တၢ်အါမးနီၤ ဟံၣ်လီၤမးဃီလီၤမး စံာ်ပျီသ့ၣ်ဟးဂူာ်ဟးဂီၤန့ၣ်နီၤ တၢ်မၤစၢၤလၢထံဒိၣ်ကီၢ်လဲၢ်ဟဲဘၣ်ဆၣ်နီၤ ပယီၤသုးပဒိၣ်အီၣ်ကွံာ်နီၤ မ့ၢ်အဝဲသ့ၣ်ကန့ၢ်ဘၣ်န့ၢ်အဘျဲၣ်စဲဖိလီၤန့ၣ် ပတဲဝဲဒၣ်မးတဘၣ်ဘၣ်နီၤ အဝဲန့ၣ်မ့ၢ်ဒၣ်လၢကီၢ်ပယီၤတပၤတၢ်အိၣ်သးနီၤ ဒီးဟီၣ်ခိၣ်ဟူးဝဲအံၤန့ၣ်နီၤ အဝဲန့ၣ် ဘျးစဲဃုာ်ဝဲဒၣ်နီၤ စံးတၢ်န့ၣ် ဟီၣ်ခိၣ်ဟူးဝဲန့ၣ် ပၣ်ဃုာ်စ့ၢ်ကီးဝဲဒၣ်လၢ ယိၤကီၢ်နီၤ လီၤဆီဒၣ်တၢ်လၢဘီကီၢ်ဖဲန့ၣ်ဒၣ်ဝဲနီၤ ဟီၣ်ခိၣ်ဟူးဝဲဒၣ် magnitude န့ၣ် ကမ့ၢ်ဝဲဒၣ်လၢ 6.7 ညါနီၤ စံးတၢ်န့ၣ်န့ၣ် ဖးဆူၣ်ညါမ့ၢ်နီၤ ဒီး ဘီကီၢ်ဖဲန့ၣ် နကထံၣ်ဘၣ်စ့ၢ်ကီးဝဲဒၣ်နီၤ လီၤဆီဒၣ်တၢ်တၢဖးထီသ့ၣ်တဖၣ်နီၤ အိၣ်အါမးနီၤ ဘီကီၢ်ခူဒိၣ်ဝ့ၢ်ဒိၣ်ဝဲအံၤဒီးတၢဖးထီသ့ၣ်တဖၣ်န့ၣ် လီၤပှီၢ်နီၤ ပထံၣ်ဘၣ်ဝဲဒၣ်တၢ်သူၣ်ထီၣ်လၢအကဲဒၣ်ဒ်သိး construction အသီမ့ၢ်နီၤ ပှၤတ့ထီၣ်ဝဲဒၣ်မးတဝံၤဒံးဘၣ်နီၤ လီၤပှီၢ်ညါန့ၣ် စးထီၣ်ဝဲဒၣ်လၢအခိၣ်နီၤ တုၤလၢအခီၣ်န့ၣ်နီၤ လီၤညါလၢဟီၣ်ခိၣ်လိၤနီၤ အဝဲန့ၣ် ခဲလၢာ်နီၤ တၢဖးထီလီၤပှီၢ်ဒီးတကးဒံးဘၣ်န့ၣ်နီၤ တၢလၢအဝဲန့ၣ် အဖးထီက့ၢ်နီၤ skyscraper နီၤ လၢအဖီခိၣ်န့ၣ် အိၣ်ဝဲဒၣ်ဒီး rooftop အဝဲန့ၣ် swimming pool မ့ၢ်နီၤ တၢ်ပီၣ်ထံလီၢ်ဝဲန့ၣ် နထံၣ်ဝဲဒၣ်န့ၣ် တၢတရူးသးထံန့ၣ် ထံသ့ၣ်တဖၣ်န့ၣ်လီၤဝဲဒၣ်နီၤ ဒီးခိရံယါဟံၣ်ဖိဃီဖိတဒူၣ်လၢအလဲၤဟးလၢဘီကီၢ်န့ၣ်နီၤ အကတံာ်ထီၣ်ဃာ်ဝဲဒၣ်လၢတၢဖးထီဖီခိၣ်န့ၣ်နီၤ ဒီးအကပၤန့ၣ်အိၣ်ဝဲဒၣ်ဒီးထံမ့ၢ်ဧါနီၤ ဒီးထံတခါန့ၣ်နီၤ ပဲာ်ပိာ်သးနီၤ ဟဲဆီၣ်လီၤနီၤ လီၤဂာ်လၢအဝဲန့ၣ် tsunami လီၤလၢပီၣ်လဲၣ်ကၢၤနံၤ ဘၣ်ဆၣ်ဒီးတမ့ၢ်ပီၣ်လဲၣ်ကၢၤနံၤဘၣ်နီၤ အဝဲသ့ၣ်ကတၢ်ထီၣ်ဝဲဒၣ်လၢတၢဖးထီအခိၣ်ထီၣ်နီၤ rooftop လၢအအိၣ်ဝဲဒၣ်ဒီးအဝဲန့ၣ် swimming pool မ့ၢ်နီၤ တၢ်ပီၣ်ထံမ့ၢ်နီၤ အဃိသတးန့ၣ် လီၤပျံၤဝဲဒၣ်ဒိၣ်မးနီၤ လၢဘီကီၢ်စ့ၢ်ကီးန့ၣ် တၢ်ပာ်ဖျါထီၣ်ဝဲဒၣ်လၢ ပှၤသံန့ၣ် ကအိၣ်ဝဲဒၣ်လၢ skyscraper မ့ၢ်နီၤ ပှၤသံဝဲဒၣ်လၢ အဝဲန့ၣ် တၢထီလိာ်ကန့ၣ်န့ၣ် အိၣ်ဝဲဒၣ်လၢဃိးဂၤနီၤ နာ်က့သ့ၣ် ပှၤသံန့ၣ် ပာ်ဖျါထီၣ်ကအိၣ်ဝဲဒၣ်အဂၤ 10 ဘၣ်ဆၣ်ဒီးပှၤလီၤမၢ်သ့ၣ် ပှၤဘၣ်ဒိဘၣ်ထံးသ့ၣ်အိၣ်အါမး ပှၤဟးလီၤမၢ်န့ၣ် ကအိၣ်ဒံးဝဲဒၣ်လၢအဂၤလၢအကထိညါဒ်နီၤ ဒီးလၢဝ့ၢ်ဘီကီၢ်ဒဝဲဖဲန့ၣ်န့ၣ် ကီၢ်ပယီၤပှၤမၤတၢ်ဖိသ့ၣ်အိၣ်ဝဲဒၣ်အါမးနီၤ ကီၢ်ပယီၤ ပှၤကီၢ်ပယီၤဖိလဲၤမၤတၢ်နီၤ လၢအဘၣ်ဒိဘၣ်ထံးဝဲဒၣ်ဒီးအသံဝဲဒၣ်လၢအဝဲန့ၣ် ဟီၣ်ခိၣ်ဟူးဒီးတၢလီၤပှီၢ်အကျါန့ၣ်အိၣ်ဝဲဒၣ်နီၤ အဃိန့ၣ်ဒီပုၢ်ဝဲၢ်သ့ၣ်နီၤ လီၤသးကညီၤဒိၣ်မးနီၤ ကီၢ်ပယီၤဝဲအံၤနီၤ ပမ့ၢ်ကွၢ်န့ၣ်နီၤ ခီဖျိလၢထံလီၢ်ကီၢ်ပူၤနီၤ တၢ်သဘံၣ်သဘုၣ်နီၤ တၢ်ဒုးတၢ်ယၤအဃိန့ၣ်နီၤ ပှၤကမျၢၢ်သ့ၣ်တဖၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်လၢပယီၤသုးမီၤစိရိၤခးလီၤအဝဲသ့ၣ်လၢကဘီယူၤနီၤ ကိးမုၢ်နံၤဒဲးဃၣ်ဃၣ်န့ၣ်နီၤ လၢကလုာ်ဒူၣ်တၢ်လီၢ်တတီၤမ့တမ့ၢ်တတီၤဘၣ်န့ၣ် ပှၤသံဝဲဒၣ်နီၤ လၢကဘီယူၤဟဲခးလီၤတၢ်လၢတၢ်ဒုးတၢ်ယၤအဃိဧါနီၤ လၢပယီၤသုးမီၤစိရိၤမၤဆူၣ်မၤနးအဃိဧါ မၤသံမၤဝီအဃိဧါနီၤ ဒီးတၢ်အီၣ်တၢ်အီတကူတလၢတၢ်ဆူးတၢ်ဆါနီၤ တကးဒံးဘၣ်န့ၣ် လၢအပူၤကွံာ်တယံာ်ဒံးဘၣ်န့ၣ် မူခိၣ်စူၤထံဒိၣ်ခိၣ်ယွၤဖဲန့ၣ်န့ၣ်နီၤ သံညါနီၤ ဒီဒူၣ်ညါနီၤ ဒီး ခဲခဲအံၤစ့ၢ်ကီးနီၤ အဝဲန့ၣ်ဟီၣ်ခိၣ်ဟူးကဒီးနီၤ ဒီးအဝဲန့ၣ် ပှၤကမျၢၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အမျိုးမျိုးအကလုာ်ကလုာ်လီၤနီၤ. ယဆိကမိၣ်ထီၣ်ဝဲဒၣ် မ့ၢ်ကီၢ်ပယီၤဝဲအံၤ မ့ၢ်ကစၢ်ယွၤသးပ့ၤနီၣ်ဟီဧါနီၤ, မ့ၢ်ကစၢ်ယွၤတၢ်တိာ်ကျဲၤအိၣ်ကီးဒ်လဲၣ်နီၤ, ဘၣ်မနုၤဃိလဲၣ်နီၤ. ထံဖိကီၢ်ဖိကမျၢၢ်ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤန့ၣ်နီၤ နာ်ဝဲဒၣ်ဒိၣ်နီၢ်မးနီၤ. ဒီးတၢ်လၢဟီၣ်ခိၣ်ဟူးန့ၣ် ဘၣ်မနုၤဃိလၢဟီၣ်ခိၣ်ဟူးလဲၣ်နီၤ. ဒီးလၢအပူၤကွံာ်သ့ၣ်န့ၣ် ယတဲဝဲဒၣ်တဘျီခံဘျီနီၤ, ဟီၣ်ခိၣ်ဟူးန့ၣ်လၢပျၢၤဒုး ပမိၢ်ပၢ်ဖံဖုမ့ၢ်ဂ့ၤနီၤ, လၢတရူးသ့ၣ်တဖၣ်ဒၣ်လဲာ်နီၤ, အဝဲသ့ၣ်အတၢ်စံးဃဲပူၤန့ၣ်နီၤ, အဝဲသ့ၣ်တဲဒၣ်လၢတၢ်လၢဟီၣ်ခိၣ်ဟူးန့ၣ် ကဲဒၣ်ဟီၣ်ခိၣ်ဖျၢၣ်အံၤန့ၣ် ဘၣ်တၢ်ယိဃာ်ဝဲဒၣ်လၢ ကိးဝဲဒၣ်လၢယွၤဒိၣ်မ့ၢ်နီၤ, အဝဲန့ၣ်ယွၤဒိၣ်န့ၣ် ယိဃာ်ဝဲဒၣ်ဟီၣ်ခိၣ်ဖျၢၣ်ဝဲအံၤလၢအဖံဘၣ်ခိၣ်နီၤ တပၤ, ဒီးတဲဝဲဒၣ်လၢအဖံဘၣ်ခိၣ်မ့ၢ်လီၤဘှံးတပၤန့ၣ်နီၤ သုးဝဲဒၣ်လၢတပၤဝဲအံၤ, ဒီးဖဲလၢအသုးဝဲဒၣ်ဒ်န့ၣ်န့ၣ်နီၤ ဟီၣ်ခိၣ်န့ၣ်ဟူးဝဲဒၣ်နီၤ. အဃိသတးန့ၣ်နီၤ ဖဲလၢဟီၣ်ခိၣ်မ့ၢ်ဟူးန့ၣ်နီၤ လီၤဆီဒၣ်တၢ်တရူးလၢပျၢၤသ့ၣ်တဖၣ်န့ၣ် အဝဲသ့ၣ်ဒိသီၣ်ဒိသဲတၢ်ဒီး ကိးပသူဝဲဒၣ်တၢ်နီၤ. လၢကပာ်ဖျါထီၣ်ဝဲဒၣ်လၢအဝဲသ့ၣ်အိၣ်ဒံးဝဲဒၣ်လၢဟီၣ်ခိၣ်ဖီခိၣ်ဒံးနီၤ, ဒ်သိးယွၤဒိၣ်ဝဲန့ၣ် သုတတၢၢ်ပှဲၤဒၣ်ဟီၣ်ခိၣ်တဂ့ၤနီၤ. ဒ်န့ၣ်အသိး ပှၤကညီသူၣ်က့သးပှၢ်လၢပျၢၤသ့ၣ် အတၢ်စံၣ်ဃဲၤဘၣ်ဃးဝဲဒၣ်လၢဟီၣ်ခိၣ်ဟူအဂ့ၢ်ဒီးကအိၣ်ဝဲဒၣ်နီၤ. ဘၣ်ဆၣ်ဒီးတၢ်လၢဟီၣ်ခိၣ်ဟူန့ၣ်နီၤ မ့ၢ်ဝဲဒၣ် မနုၤလဲၣ် ဒီးကဲထီၣ်သးလၢကျဲဒ်လဲၣ် ဘၣ်မနုၤဃိလၢဟီၣ်ခိၣ်ဟူလၢတၢ်လီၢ်တနီၤလဲၣ်နီၤ. ဒီပုၢ်ဝဲၢ်နီၤ တၢ်လၢဟီၣ်ခိၣ်ဝဲအံၤန့ၣ်နီၤ ပကိးဝဲဒၣ်လၢဟီၣ်ခိၣ်ဖျၢၣ်မ့ၢ်ဧါနီၤ, ဟီၣ်ခိၣ်ဖျၢၣ် ဒ်န့ၣ်အသိးန့ၣ်နီၤ နကနၢ်ဟူဝဲဒၣ်လၢ မိၢ်ပၢ်ဖံဖုတနီၤကတဲဒၣ်လၢဟီၣ်ခိၣ်တဘ့ၣ်အံၤအဖီခိၣ် ဒီးတကမၣ်စ့ၢ်ကီးဘၣ်နီၤ, ဟီၣ်ခိၣ်ဝဲအံၤန့ၣ်ဖျၢၣ်ဝဲဒၣ်, ဘၣ်ဆၣ်ဒီးဟီၣ်ခိၣ်ဝဲအံၤန့ၣ်နီၤ မ့ၢ်ဝဲဒၣ်ဒ်သိး လၢဘ့ၣ်ဘၣ်ဖးလဲၢ်သ့ၣ်တဖၣ်န့ၣ် အိၣ်ဝဲဒၣ်တက့တက့မ့ၢ်နီၤ, တက့တက့နီၤ, ဒ်သိးနကွၢ်စၢ်ကီၢ်မိၢ်ပှၢ်မ့ၢ်ဧါနီၤ, အမဲရကၤကီၢ်မိၢ်ပှၢ်န့ၣ်တက့နီၤ, ဘျီ ကီၢ်လၤသူကီၢ်န့ၣ်တက့မ့ၢ်ဧါ, အီစထြ့လယါန့ၣ်နီၤ, ဘျီဒ်န့ၣ် Africa နီၤ, ဒီး ဟီၣ်ခိၣ်အက့သ့ၣ်တဖၣ်န့ၣ်နီၤ လၢအဖီလာ်ကန့ၣ်မ့ၢ်နီၤ, အဝဲလီၤဂာ်ဝဲဒၣ်ဒ်သိး အိၣ်ဝဲဒၣ်ဒီးအဆၢသ့ၣ်တဖၣ်လၢအဆဲးလိာ်သးကန့ၣ်မ့ၢ်နီၤ, ဘျီဒ်န့ၣ် အဆဲးသ့ၣ်တဖၣ်န့ၣ်နီၤ ဒ်သိးဟီၣ်ခိၣ်ဖီလာ်စ့ၢ်ကီးန့ၣ် အိၣ်ဝဲဒၣ်ဒီးတၢ်ဟူးတၢ်ဂဲၤလီၤမ့ၢ်ဧါနီၤ, ဟီၣ်ခိၣ်ဒၣ်ဝဲသုးအသးသ့ၣ်မတၤသ့ၣ်အိၣ်နီၤ, ဒီးဖဲလၢအဝဲန့ၣ် ဟီၣ်ခိၣ်ဘ့ၣ်ဘၣ်တခါအံၤန့ၣ်နီၤ မ့ၢ်သုးဝဲဒၣ်အသးန့ၣ်နီၤ လီၤဂာ်ဝဲဒၣ်ဒ်သိး ဒိနမ့ၢ်ဟံးဝဲဒၣ် သ့ၣ်ဘၣ်ခံက့အီၤ နမ့ၢ်တရူးအီၤကန့ၣ်အသိးမ့ၢ်ဧါနီၤ, လၢသ့ၣ်ဘၣ်လိာ်တၢ်မ့ၢ်ဝဲဒ်န့ၣ် အတရူးသးန့ၣ် ကလီၤတဲာ်ကဟူးကန့ၣ်မ့ၢ်နီၤ, အဃိသတးန့ၣ်နီၤ ဟီၣ်ခိၣ်ဟူစံးတၢ်န့ၣ်နီၤ ဖဲ ဟီၣ်ခိၣ်ဘ့ၣ်ဘၣ်လၢတၢ်ဖီလာ်ဝဲအံၤန့ၣ်နီၤ အဝဲသုးအသးနီၤ, ဖဲလၢအဝဲသုးအသးန့ၣ် တရူးဘၣ်သးဒ်အဆၢကတီၢ်ဒၣ်ဝဲန့ၣ်နီၤ အဝဲန့ၣ်ဒုးအိၣ်ထီၣ်ဝဲဒၣ်ဟီၣ်ခိၣ်ဟူဖးဒိၣ်ဒၣ်ဝဲနီၤ, အဃိသတးန့ၣ် လီၤဆီဒၣ်တၢ်ဒ်သိး စစ်ကိုင်းနီၤ, မန္တလေးတိုင်းနီၤ, မန္တလေးန့ၣ်နီၤ အဝဲအိၣ်ဝဲဒၣ်လၢဟီၣ်ခိၣ်ဘ့ၣ်ဘၣ်လၢအကဲဝဲဒၣ်အဆဲးဝဲဒၣ်သးဒီး အဝဲန့ၣ် ဆဲးဝဲဒၣ်သးဒီးအဝဲန့ၣ် တရူးဒီးအဝဲန့ၣ် ကီၢ်လၤသူ အဝဲန့ၣ် ပကတဲဒ်လဲၣ် Asia နီၤ, အဝဲန့ၣ်လၢ အဝဲကီၢ်လၤသူကီၢ်သ့ၣ်နီၤ အခိၣ်ဘ့ၣ်ဘၣ်ဝဲန့ၣ်နီၤ, ဘၣ်အကဲအလီၢ်ခၢၣ်သးန့ၣ် အိၣ်ဝဲဒၣ်ဖဲန့ၣ်မ့ၢ်နီၤ, ဒ်သိး အဝဲန့ၣ်အဆဲးလိာ်သးအလီၢ်န့ၣ် အိၣ်ဝဲဒၣ်ဖဲန့ၣ်အဃိသတးန့ၣ် ဟီၣ်ခိၣ်ဘ့ၣ်နီၤ လၢအကဲဝဲဒၣ်ဒ်သိးလၢဘ့ၣ်ဘၣ်ကန့ၣ်မ့ၢ်န့ၣ် တရူးဝဲသးမ့ၢ်နီၤ, အဃိသတးန့ၣ် ဟီၣ်ခိၣ်ဟူန့ၣ်ကဲထီၣ်ဝဲဒၣ်နီၤ, ဒီးဟီၣ်ခိၣ်ဟူဝဲန့ၣ်နီၤ အသဟီၣ်ဖးဆူညါနီၤ, နကွၢ်စၢ်နီၤ တၢ်သူၣ်ထီၣ်သ့ၣ်နီၤ နဆိကမိၣ်လၢနသူၣ်ထီၣ်ကျၢၤဆံးအါဆံးအါလဲၣ်နီၤ, အဝဲအံၤန့ၣ်နီၤ မ့ၢ်စ့ၢ်ကီးဒၣ်တၢ်မၤလိတမံၤနီၤ လၢပကဲဟီၣ်ခိၣ်ဖိန့ၣ် ပတဘၣ်ဆိကမိၣ်လိာ်သးလၢ ပအိၣ်ဒီးတၢ်သ့တၢ်ဘၣ် တၢ်သ့တၢ်လၢ်သ့ၣ်တဖၣ်လၢ အဟးဂီၤတသ့ အလီၤမၢ်တသ့ လၢအလီၤဘီလီၤမုၢ်ကန့ၣ်န့ၣ်နီၤ ပတဘၣ်ဆိကမိၣ်ဒိၣ်လီၤဘၣ်နီၤ, ဘၣ်မနုၤဃိလဲၣ်နီၤ န့ဆၢၣ်ဒၣ်လဲာ်နီၤ, အဟီၣ်ခိၣ်ဟူဝဲဒၣ်န့ၣ် တံာ်တာ်ဝဲဒၣ်လၢအမံးနံးလီၤဒၣ်လဲာ်န့ၣ်နီၤ ကွၢ်စၢ်ဝဲတၢ်ဟးဂူာ်ဟးဂီၤသ့ၣ်တဖၣ်နီၤ, အဃိသတးန့ၣ် န့ဆၢၣ်ဒၣ်ဝဲန့ၣ်နီၤ မၤဟးဂီၤတၢ်သ့ မၤသံဝဲဒၣ်တၢ်သ့နီၤ, ဒီးတၢ်လၢဟီၣ်ခိၣ်ဖိမၤဝဲဒၣ်လၢအဆိကမိၣ်ဝဲဒၣ်လၢအကျၢၤ အဆိကမိၣ်ဝဲဒၣ်လၢအဒိၣ်အထီဒၣ်လဲာ်န့ၣ်နီၤ န့ဆၢၣ်ဒၣ်ဝဲန့ၣ်နီၤ လၢတဖျါမဲာ်အတီၢ်ပူၤန့ၣ် မၤလီၤပှီၢ်ကွံာ်ဝဲဒၣ်လၢဟီၣ်ခိၣ်လိၤခဲလၢာ်သ့ဝဲဒၣ်နီၤ, အဃိသတးန့ၣ် ဒီပုၢ်ဝဲၢ်နီၤ အဝဲန့ၣ်မ့ၢ်ဒၣ်တၢ်မၤသးနီၤ လၢအဝဲန့ၣ် ကီၢ်ပယီၤယိၤကီၢ်နီၤ ဒ်သိးတရူးကီၢ်သ့ၣ် Laos သ့ၣ် အဝဲသ့ၣ်တူၢ်ဘၣ်ဝဲဒၣ်ဟီၣ်ခိၣ်ဟူးနီၤ နာ်က့သ့ၣ် တစဲးတမှဲးမ့ၢ်နီၤ ဘၣ်မနုၤဃိလဲၣ် ဟီၣ်ခိၣ်ဟူးန့ၣ်ကဲလီၤဂာ်ဝဲဒၣ် ဒ်သိးဒီပုၢ်ဝဲၢ် နမ့ၢ်လဲၤကွံာ်လီၤဝဲဒၣ်လၢၢ်တဖျၢၣ်လၢ ထံကမါပူၤမ့ၢ်ဧါနီၤ ဖဲလၢနကွံာ်လီၤဝဲဒၣ်လၢၢ်ဘၣ်လီၤန့ၣ်နီၤ အဝဲန့ၣ် ကမၤသးဒ်သိးအဟဲထီၣ်ဝဲဒၣ်အကွီၢ်ကွီၢ်ကန့ၣ်မ့ၢ်ဧါနီၤ ဘျီဖဲန့ၣ်န့ၣ်နီၤ အကွီၢ်န့ၣ်အံၣ်မ့ၢ်ဧါနီၤ စံးတၢ်န့ၣ် ဟီၣ်ခိၣ်ဟူးန့ၣ် ဆူၣ်ကတၢၢ်လၢအလီၢ်ခၢၣ်သးဖဲန့ၣ် ဘျီအလၢအကပၤန့ၣ် အကွီၢ်လဲၤထီၣ်လဲၤထီၣ်န့ၣ် ကၢ်လီၤဝဲဒၣ်ကန့ၣ်ဧါနီၤ အဃိသတးန့ၣ် ဒ်သိးလၢ အဝဲန့ၣ် လၢ Laos နီၤ ဒီးထံကီၢ်လၢအဘူးဝဲဒၣ်ဒီးကီၢ်ပယီၤဒီးယိၤကီၢ်သ့ၣ်န့ၣ် ဟီၣ်ခိၣ်ဟူးနီၤ ဒ်သိးပှၤအိၣ်လၢမဲဆီးတပၤနာ်က့ ကတူၢ်ဘၣ်ဝဲဒၣ်ဟီၣ်ခိၣ်ဟူးလီၤ ဘၣ်ဆၣ်ဒီး ဒ်သိးပှၤအိၣ်လၢသူမှဲခံသ့ၣ် အဝဲသ့ၣ်တူၢ်ဘၣ်ဝဲဒၣ်ဟီၣ်ခိၣ်ဟူးလီၤ တရူးသးဖးဆူညါနာ်က့သ့ၣ်န့ၣ် တဆူၣ်ဝဲဒၣ်ပတီၢ်လၢ ဟံၣ်လီၤပှီၢ်ဃီလီၤပှီၢ်ဒီးတၢ်သံတၢ်ပှၢ်အိၣ်ဘၣ်မ့ၢ်နီၤ ခီဖျိလၢအကဲဝဲဒၣ်လၢ ဟီၣ်ခိၣ်ဟူးအလၢနီၤ အလၢခါန့ၣ် အလဲၤသးအလၢခါန့ၣ် အသနၢၣ်အဃိ မ့ၢ်အိၣ်ဘၣ်ဖုလၢအလီၢ်ခၢၣ်သးန့ၣ်နီၤ ဒ်သိး မန္တလေး စစ်ကိုင်း ဘီကီးသ့ၣ်နီၤ ဒ်သုထံၣ်ဘၣ်ဝဲဒၣ်အသိးလီၤနီၤ တၢ်ဟးဂူာ်ဟးဂီၤအိၣ်ဝဲဒၣ်အါကတၢၢ်လီၤနီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤလီၤနီၤ ဒီးဒ်သုတၢ်စူၢ်တၢ်နာ်အသိးဒၣ်ဝဲနီၤ မ်သုကဃ့ဘါထုကဖၣ်ဝဲဒၣ်လၢဝဲန့ၣ် ပှၤဘၣ်ကီဘၣ်ခဲသ့ၣ်တဖၣ်ဒီး ပှၤလၢအကွၢ်ဆၢၣ်မဲာ်တၢ်သ့ၣ်တဖၣ်အဂီၢ်နီၤ ပမၤတသ့ဘၣ်နီၤ ဘၣ်မနုၤဃိလဲၣ် ပအဲၣ်ဒိးမၤစၢၤဘၣ်ဆၣ်ဒီး ပမၤတသ့ဘၣ် တၢ်လၢပမၤသ့န့ၣ်မ့ၢ်ဝဲဒၣ် ပသ့ၣ်နီၣ်လိာ်သးလၢတၢ်ထုကဖၣ်နီၤ ဒီးပဃ့ဝဲဒၣ်လၢကစၢ်ယွၤ ကအိးထီၣ်ဝဲဒၣ်တၢ်မၤစၢၤအကျဲမ့ၢ်ဂ့ၤနီၤ ဒီးကမၤစၢၤဝဲဒၣ်အဝဲသ့ၣ်နီၤ တၢ်ဘျုးကိးဂၤဒဲးနီၤ.